မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိးလံာ်ထါစံးထီၣ်ပတြၢၤအယုၢ် 35 အဆၢဖိ 1 ပၢၢ်လၢ 28 အံၤန့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လၢတၢ်အဲၣ်ကစၢ်ယွၤအကလုၢ်ကထါ, တၢ်အဲၣ်ဆၢက့ၤကစၢ်ယွၤဒီးတၢ်မၤလိနၢ်ပၢၢ်ကစၢ်ယွၤအကလုၢ်ကထါအပူၤ ပအိၣ်တဲာ်တီသးလီၤ. ကစၢ်ယွၤကသိၣ်လိပှၤ ဟ့ၣ်ပှၤတၢ်ဂံၢ်တၢ်ဘါ ထဲအမံးနံး 10 န့ၣ် ပတၢ်နၢ်ပၢၢ်အံၤ ပတၢ်မၤလိအံၤတထီၣ်ဘးဘၣ်. ဘၣ်ဆၣ်က့ဒီးကစၢ်ယွၤဧၢ, ခီဖျိနသိၣ်လိပှၤအဃိသတးဒီး ပကသ့ၣ်နီၣ်ထီၣ်က့ၤဒီး ပကဒိးန့ၢ်က့ၤတၢ်ကူၣ်သ့တၢ်ဂံၢ်တၢ်ဘါကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လၢညါတဘျီပမၤလိကစၢ်ယွၤအကလုၢ်ကထါန့ၣ် ပဖးဒီးပစံးန့ၢ်တၢ်ဆၢကတီၢ်အါထီၣ်, ဒီးခဲအံၤတဘျီဒ်ဒီး ပတဖးလၢၤ, ပမၤတၢ်တၢ်ဆၢကတီၢ်ဖုၣ်ဖုၣ်လီၤ. အဃိသတးန့ၣ်န့ၣ်ဒီး ပစံးဘျုးဘၣ် ဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲးလၢအသူၣ်အိၣ်သးအိၣ်မၤလိ, ဒီးအခီပညီန့ၣ် လၢညါတဘျီပမၤလိစီၤမီၤန့ၣ် ပမၤသ့ၣ်နီၣ်ထီၣ်က့ၤဒီး အခဲအံၤတဘျီစ့ၢ်ကီးန့ၣ်ဒီး ပမၤဖုၣ်လီၤက့ၤ, ဒီးအဝဲန့ၣ်ပမၤလိ ပသးမံတမံဒီး ပကထါမၤလၢတဘျီဒံး, ကစၢ်ယွၤမံပာ်မူပာ်ဂဲၤပှၤဒ်ဒီး ပကမၤက့ၤတဘျီဘၣ်တဘျီ အခဲအံၤဒ်ဒီး ပမၤလိအီၤန့ၣ် ပတအိၣ်ဒီးတၢ်ကွဲးနီၣ်ကွဲးဃါဝဲန့ၣ်လီၤ. ဘၣ်ဆၣ်မ့ၢ်န့ၣ်ဒီး ပှၤတနီၤဒ်ဒီးကွဲးနီၣ်ထွဲဝဲလီၤ. ဒီးအခဲအံၤဒ်ဒီး ယကွဲးတၢ်ဂ့ၢ်သ့ၣ်တဖၣ်ဒီး ခွ့စၢၣ်န့ၣ်ဒီး အခဲအံၤတၢ်ဖံးတၢ်မၤအါ လံာ်ယိၤဟၣ်တမံၤန့ၣ် ယမၢကွဲးန့ၢ်အဒိန့ၢ်အဃဲဃဲအံၤဒီး အဝဲသ့ၣ်တဖၣ်နံၣ်ကတၢၢ်လါကတၢၢ်ဒီး ဘၣ်ထုးလီၤ calendar သ့ၣ်တဖၣ် လံာ်လဲၢ်သ့ၣ်တဖၣ် တၢ်ဖံးတၢ်မၤအါအဃိသတးန့ၣ်ဒီး အခဲအံၤဒီး ပကမၤလီၤ တကတီၢ်ဘၣ်တကတီၢ်ဒ်ဒီး လံာ်စီဆှံတဘ့ၣ်ဘၣ်တဘ့ၣ်ဒ်ဒီး အခီပညီကတုၤအိၣ်လၢပစုပူၤအဃိသတး ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးခဲအံၤ လံာ်ထါစံးထီၣ်ပတြၢၤ 35 လၢညါတဘျီတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် လိၣ်ကီၢ် ဒုးတၢ်မ့ၢ်ယဂီၢ် သးခုယပျ့ၤပတြၢၤထီၣ်, ကစၢ်ယွၤလိၣ်ကီၢ်တၢ်လၢပဂီၢ်, အခီပညီတလိၣ်ပဒိးလဲပီၢ်ရီ ရှ့န့ၢ်ဝဲဒၣ်ဘၣ်, ကစၢ်ယွၤန့ၣ် ကဲရှ့န့ၢ်လၢပဂီၢ်လီၤ. ပီၢ်ရီလၢပဂီၢ် လိၣ်ကီၢ်ဒုးတၢ်မ့ၢ်ယဂီၢ် သးခုယပျ့ၤပတြၢၤထီၣ် အဃိသတး ပဘၣ်သးခု ဒီးပပျ့ၤဘၣ်စံးထီၣ်ပတြၢၤက့ၤကစၢ်ယွၤလီၤ. ဒီးတဘျီညါအံၤပတၢ်မၤလိအီၤန့ၣ်န့ၣ် ပပာ်လီၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် ပျံၤယွၤထုကဖၣ်သးဝံၣ်ထီၣ်, နဘၣ်ပျံၤကစၢ်ယွၤ နဘၣ်ထုကဖၣ် နဘၣ်သးဝံၣ်ထီၣ်ကစၢ်ယွၤ, ဒီးကစၢ်ယွၤန့ၣ် ကမၤတၢ်လၢနဂီၢ်ခဲလၢာ်, ပျံၤယွၤထုကဖၣ်သးဝံၣ်ထီၣ် ထုးထီၣ်ပတြၢၤယွၤစံၣ်ညီၣ်လီၤ. ကစၢ်ယွၤန့ၣ်န့ၣ် တမ့ၢ်ထဲအလိၣ်ကီၢ်တၢ်လၢပဂီၢ်ဘၣ်, ကစၢ်ယွၤန့ၣ် စံၣ်ညီၣ်စ့ၢ်ကီး တၢ်လၢပဂီၢ်ထုးထီၣ်ပှၤလၢဒုၣ်ဒါဒီးပဘၣ်စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ပျံၤယွၤဒုးတၢ်လၢနဂီၢ် ခဲလၢာ်တၢ်အၢပူၤဖျဲးထီၣ်အံၤန့ၣ်လီၤ. ယွၤလိၣ်ကီၢ်ယကီၢ်ဒုးတၢ် လၢပှၤလၢအဒုးတၢ်ဒီးယၤလီၤ. ဟံးဃာ်ကတီၤဖိဒီးကတီၤဖးဒိၣ် ကစၢ်ယွၤန့ၣ်န့ၣ် ဒုးတၢ်လၢပဂီၢ်အိၣ်ဒီးအစိကမီၤ အိၣ်ဒီးအစုကဝဲၤခဲလၢာ်ခဲဆ့လီၤ. ပှၤလၢဃုသးမ်အမဲာ်ဆှးဒီးဘၣ်တၢ်ပာ်မဲာ်ဆှးဒီးမ်တၢ်ဒုးဃာ်အီၤလၢအလီၢ်ခံန့ၣ် အခီပညီပှၤလၢအဒုးတၢ် ပှၤလၢအဂ့ၢ်လိာ်တၢ် ပှၤလၢအထီဒါတၢ်ယဲန့ၣ် အဝဲန့ၣ်ကစၢ်ယွၤကမၤနၢၤကွံာ် အဝဲဒၣ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်မၤလိတၢလီၤ. ပျဲယွၤဒုးတၢ်လၢနဂီၢ် ခဲလၢာ်တၢ်အၢပူၤဖျဲးထီၣ်အံၤန့ၣ်လီၤ. တၢ်အၢတၢ်သီလၢအိၣ်လၢပသူၣ်ကံၢ်သးလဲပူၤ, တၢ်အၢတၢ်သီအိၣ်တရံးပှၤ, တၢ်အၢတၢ်သီလၢအိၣ်ယံၤဒီးပှၤ အိၣ်ဘူးဒီးပှၤ အိၣ်လၢပစုထွဲ ပစုစ့ၣ်, တၢ်အၢတၢ်သီလၢအခိးပှၤဒ်ခ့ယုၢ်ကညီတၢ်ရုၢ်ရုၢ်အသိးစ့ၢ်ကီးန့ၣ် အဝဲကပူၤဖျဲးထီၣ်လၢပဂီၢ်အံၤန့ၣ်လီၤ. တၢ်မၤလိခံမံၤတမံၤန့ၣ် ထုကဖၣ်ဒုၣ်တၢ်သးအုးဒိၣ် ထုးထီၣ်ပတြၢၤနဘျုးဖှိၣ် အဃိသတးန့ၣ်ဒီး ဝဲပတၢ်အိၣ်မူပတၢ်ဒုးအီၤန့ၣ်အိၣ်ဒၣ် ပတၢ်ဒုးအစုကဝဲၤန့ၣ်အိၣ်ဒၣ် ပဘၣ်ထုကဖၣ် ပဘၣ်ပီၢ်ယၢ်လီၤက့ၤပသး, ပတဲခရံာ်အဂ့ၢ်လီၤ. ဘၣ်ဆၣ်က့န့ၣ်ဒီး မ့ၢ်လၢတြူာ်ထီၣ်ဘၣ်ဒီး ပှၤတစူၢ်တနာ်ဒီး ပှၤအိၣ်ဒံးဒၣ်လၢတၢ်အၢတၢ်သီအပူၤဒီး ပှၤကဲထီၣ်တၢ်အၢတၢ်သီ တၢ်ထီဒုၣ်ထီဒါလၢပဂီၢ်ဒီး အဝဲပဘၣ်ထုကဖၣ် ပဘၣ်သးအုးဒီး ပဘၣ်ဒုးတၢ်အီၣ်တၢ်အီအံၤန့ၣ်လီၤ. အခီပညီန့ၣ်န့ၣ် လံာ်စီဆှံန့ၣ်တဲဒၣ်လၢ ယသးအိၣ်ကမဲဃဲကတူာ်လီၤ. အခီပညီ ယသးအိၣ်ကမဲဃဲကတူာ်လီၤ. အဝဲဖုမ့ၢ်စံးကွဲးတၢ်ဝဲန့ၣ်န့ၣ် ပတညီနုၢ်ဆိးကါဘၣ်နီၤ. လၢအဆၢဖိ 12 န့ၣ်တဲဒၣ် ယသးအိၣ်ကမဲဃဲကတူာ်လီၤ. ဒီးယဲဒၣ်အံၤ အဝဲသ့ၣ်ဘၣ်ဆါန့ၣ် ယဆ့မ့ၢ်ထၢၣ်တ တၢ်ကံးညာ်လီၤ. အဝဲသ့ၣ်ဘၣ်ဆါ ဘၣ်တၢ်ဆါဒီး ယပီၢ်ယၢ်လီၤက့ၤအသး ယဒုၣ်တၢ်အီၣ် ယမၤဖှီၣ်ယသး ယဒုၣ်တၢ်အီၣ် ယဘါထုကဖၣ် ဟဲနုာ်ဆူယသးကံၢ်ပူၤ ဒ်အမ့ၢ်ပှၤဒီတံၤဒီဒီပုၢ်ဝဲၢ်ဒီးယၤအသိးန့ၣ်လီၤ. အခီပညီ ပှၤလၢအမၤအၢမၤသီတၢ်သ့ၣ်တဖၣ်စ့ၢ်ကီးန့ၣ် ပဘၣ် ကိုယ်ချင်းစာ န့ၣ် sympathy ဒီး empathetic ပဘၣ်အိၣ်ဒီးအဝဲအံၤန့ၣ်န့ၣ် အဝဲသ့ၣ်စ့ၢ်ကီး ကဲထီၣ်အိၣ်မူတၢ်အိၣ်မူအဂ့ၤကတၢၢ်လီၤ. ဘၣ်ဆၣ်က့န့ၣ် မ့ၢ်လၢမုၣ်ကီၤလံၢ်မၤတံာ်တာ်အဃိသတးတထီၣ်ဘး အဝဲန့ၣ် ပဘၣ်သးအုးက့ၤလၢအဝဲသ့ၣ် ဒ်အမ့ၢ်ပဒီပုၢ်ဒီဝဲၢ်အသိး ဒုၣ်တၢ်အီၣ်တၢ်အီဒ်န့ၣ်စ့ၢ်န့ၣ် အဝဲန့ၣ်ကစၢ်ယွၤကထုးထီၣ်ကွံာ်ပှၤ ဒီးပဘၣ်စံးထီၣ်ပတြၢၤက့ၤကစၢ်ယွၤအဒိၣ်အါအံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ် ယွၤဖုၣ်သံနီၣ်စံၣ်ညီၣ်တီ သးခုပတြၢၤတထံၣ်ဃီလီၤ. ကစၢ်ယွၤန့ၣ်ကဖုသံနီၣ်ထီၣ် ကစၢ်ယွၤန့ၣ်သ့ၣ်ညါမ့ၢ်ဧိၤ ဘၣ်ဆၣ်က့န့ၣ်ဒီး ခီဖျိလၢပဒုၣ်တၢ်အီၣ်တၢ်အီ ပထုကဖၣ် ပသးအုးလၢပဒုၣ်ပဒါသ့ၣ်တဖၣ်အဃိ အဃိသတးန့ၣ်ဒီး အဝဲကစၢ်ယွၤန့ၣ် ကဖုသံနီၣ်ထီၣ် ဒီးကစံၣ်ညီၣ်တီတၢ်လၢပဂီၢ်လီၤ. တမ့ၢ်ထဲလၢအလိၣ်ကီၢ်လၢၤဘၣ် အဝဲကစံၣ်ညီၣ်တီတၢ်လၢပဂီၢ်ဒီးပဘၣ်သးခု စံးထီၣ်ပတြၢၤက့ၤကစၢ်ယွၤတမူယိာ်ဃီလီၤ. မုၢ်မဆါတနံၤညါအံၤ ပလဲၤခီဖျိဘၣ်တၢ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ်က့အီၤန့ၣ်ဒီး ကစၢ်ယွၤပာ်မူပာ်ဂဲၤဒံးပှၤ ပတမ့ၢ်ထံကီၢ်အဒိၣ်အသွါဘၣ်. ဘၣ်ဆၣ်က့လၢတၢ်အၢတၢ်သီတကပၤန့ၣ် ပမ့ၢ်ထံကီၢ်အဒိၣ်အသွါ ပပှၤကလုာ်ပှၤကညီန့ၣ် တမ့ၢ်ပှၤကလုာ်လၢအဒိၣ်အသွါ ဘၣ်ဆၣ်က့လၢတၢ်အၢတၢ်သီတပူၤ ပမံၤဟူထီၣ်သါလီၤလၢဟီၣ်ခိၣ်ဒီတဘ့ၣ်ညါ တၢ်လၢညါခီန့ၣ်န့ၣ် ပလဲၤမၤလိတၢ် ပတဲလီၤသး Karen ပှၤတဲတဘၣ် အဃိသတး တၢ်လၢပှၤ Karen ပဘၣ်တဲလၢ KAREN Karen အီၤန့ၣ်န့ၣ် အပိာ်မုၣ်အမံၤလီၤ. ဘၣ်ဆၣ်ပတ pronounce လၢ Karen နဘၣ် pronounce လၢ Karen အဃိပဘၣ် introduce လီၤပသး ခဲအံၤဒ်ဒီးတလိၣ်ပ introduce လီၤပသးလၢ တၢ်အၢတၢ်သီယါန့ၣ် ဒိၣ်စိပှၤသ့ၣ်ညါပှၤခဲလၢာ်ခဲဆ့လီၤ. အဃိသတးဒီး ကစၢ်ယွၤကထုးထီၣ်ကွံာ်ပှၤလၢတၢ်အၢတၢ်သီ ကစၢ်ယွၤကဖုသံနီၣ်ကစံၣ်ညီၣ် ပဘၣ်စံးထီၣ်ပတြၢၤကစၢ်ယွၤတထံၣ်ဃီအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. ကစၢ်ယွၤအိၣ်လၢပဂီၢ် ဒုးတၢ်လၢပဂီၢ် ဒီးပဘၣ်ပီၢ်ယၢ်လီၤက့ၤပသး သူၣ်အုးသးအုး ဒီးထုကဖၣ်တၢ်, ဒီးကစၢ်ယွၤကဖုသံနီၣ်ထီၣ်, ဒီးကစံၣ်ညီၣ်တီတၢ်လၢပဂီၢ်အဃိသတးဒီးတၢ်ဘျုးလီၤ. ထုးထီၣ်ကွံာ်ပှၤလၢတၢ်အၢတၢ်သီ တၢ်ဆူးတၢ်ဆါ, တၢ်ကမူတၢ်ကမၣ်, ဒီးတၢ်တတီတလိၤ, ဒီးပှၤတကလုာ်, ပှၤကလုာ်, ပပှၤကလုာ်ဒၣ်ဝဲ, ပမ့ၢ်က့ၤတၢ်အၢတၢ်သီလီၤ. ထုးထီၣ်ကွံာ်ပှၤလၢပပှၤကလုာ်အတၢ်အၢတၢ်သီ တၢ်ခံးတၢ်နၤ, အသူၣ်ကိၢ်သးဂီၤ, အသူၣ်အကီၢ်ကိၢ်, အကီၢ်ဆှိၣ်, အဝဲန့ၣ် stiff neck အဃိသတးန့ၣ်ဒီး ကစၢ်ယွၤကထုးထီၣ်ကွံာ်ပှၤ တၢ်အၢတၢ်သီခဲလၢာ်အပူၤ, ဖှံသးနၤ, စံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ, ပၢ်ယွၤဧၢ, အၤမ့ၣ်.